วัสดีครับ, ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ, ပုၢ်ဖိဝဲၢ်ဖိမုၢ်ဖါတံၢ်ဖံဖု တမုၢ်တကိးကိးဂၤဒဲးနီၤ. တဂီၤညါအံၤ ကၠီဘိဟဲဟးလိာ်ကွဲလၢမဲၢ်တီၢ် သရၣ်နၢ်မဲၢ်တီၢ်ပုၢ်ဖိ, ဟဲဘၣ်တကိးလၢဖုဒ့ကျိၣ်ကညီနီၤ, လၢကၠီဘိဖိသၣ်မုၣ် လၢဖုဒ့ကျိၣ်ကညီ ဖိသၣ်မုၣ်နီၤ ပုၢ်ဝဲၢ်ဖိ, ဟဲဟးလိာ်ကွဲ, ဟဲပှ့ၤအီၤ တၢ်အီၣ်တၢ်အီနီၤ ပုၢ်ဝဲၢ်ဖိနီၤ. ဘၣ်လၢပှၤမုၢ်ပှၢ်ဘၣ်လၢဟါအံၤနီၤ ပုၢ်ဝဲၢ်ဖိ, ကၠီဘိဟးလၢပှၢ်ကျါမးမးဒီး ပှၤမုၢ်ပှၢ်ဘၣ်လၢဟဲဟးလၢ သရၣ်နၢ်မဲၢ်တီၢ်အံၤနီၤ ပုၢ်ဝဲၢ်နီၤ, မၤတဘၣ်ဘၣ် နကဲ ပှၤတဂၤဒီး ဘၣ်တၢ်မကၠဲမံယါနီၤ ပုၢ်ဖိဖိနီၤ. ဘၣ်လူၤဘၣ်မၤသး. ဘၣ်လူၤဘၣ်မၤသး. မ့ၢ်ဘၣ်. လဲၣ်. ကၠီဘိ အမါပျၢ်ဟဲလၢသရၣ်နၢ်တဂၤတဘူၣ်ဘၣ်. အန့ၣ်နီၤ, ပုၢ်ဖိဖိ ကွၢ်ဘၣ်တကိးလဲၣ် ဖုဒ့ကျိၣ်ကညီဒီး ကၠီဘိကပှ့ၤအီၣ်မတၤဒ်လဲၣ်နီၤ ကွၢ်ဘၣ်တကိးလဲၣ်. လၢက့ၤလၢ ဟဲတဂၤနီၤ, အမၤတၢ်မၤဝဲန့ၣ် တဘျုးသီလံဧါ, မ့ၢ်တၢ်ဘျုးနီၤသံလၢာ်နီၤ. ကၠီဘိဟဲဝဲလီၤလၢ တလးပူၤလံခါ. တကျါ တကျါ ပုၢ်ဖိဖိ, တကးဘၣ်ပှၤဆါတကးဒီးကလၢမၤန့ၣ်အိၣ်နီၤ ပုၢ်ဖိနီၤ, အိၣ်ပှ့ၤဘၣ်အိၣ်ပှ့ၤဒိၣ်အိၣ်, ဒိၣ်လၢကစၢ်စ့လီၤနီၤ ပုၢ်ဖိနီၤ, စ့ဂံၢ်ဒိၣ်ဒီးတၢ်နးလီၤ. အဝဲခီၣ်ဖံးယူၤယါ ကၠီဖိဃဲန့ၢ်ဝဲလၢနအိၣ်ယါ, ယတၢ်ခီၣ်ဖံးကနၣ်ကွၢ်ယဲ, ယဖီဃုယါနီၤ. 29 ဘး, 29 ဘး, ခီၣ်ဖံးအဒုးဒီး ခီၣ်ဖံးကဆီတမ့ၢ်မး, အမံၤစးခီၣ်ဖံးကဆီမးဒိးလံ. 15 ဘး, 15 ဘး, ပုၢ်ဝဲၢ်ဖိ, 25 ဘး, တၢ်တဘ့ၣ်တဘ့ၣ် 25 ဘး, စ့ယိၣ်နီၤ, စ့ကလီၤဝါမ့ၢ်ဘၣ် ပုၢ်ဝဲၢ်ဖိ, စ့ကလီၤဝါ 25 ဘးဒီးဖးန့ၣ်, လီၤ. လၢဂ့ၤဒၣ်, နဟဲတဂၤလီၤ, ဟဲတဂၤလီၤ, ဟဲယဲစဲးအီၤညါ, နဟးလံလၢနက့ၤသ့ကျဲဒ့မုၣ်ဒ်နၤ, ဟးလံလၢယဲ, မၤအိၣ်ပှၤလုၢ်ဝဲခီၣ်ထံးမးမးလီၤ. ဘၣ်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  အိၣ်န့ၣ်နီၤ, ဟဲပှ့ၤဒၣ်, အိၣ်ဝဲမုၢ်ဘှၢ်ခီၣ်ထံးမးမးဝဲ တဲလၢလီၤမိၢ်ဒီးနီၤ, ကဘၣ်မၤန့ၢ်တကြၢ်ဆံးကၤနီတဖျၢၣ်ခံဖျၢၣ်, တကြၢးဆံးကၤလၢ ပှ့ၤမ့ၢ်အါဟီ ဒ့မုၣ်, ဒ့မုၣ်ပှ့ၤမ့ၢ်အါဟီ ဟဲလၢကါယဲ ယတီဘိပှဲၤန့ၣ်နီၤ. မၤဘူၣ်လၢလဲၣ်ဘၣ်နီတမံၤဘၣ် တၢ်ခါအံၤ, အန့ၣ်ဘၣ်နီၣ်ခါ, 25 ဘးလၢဒၣ်, 25 ဘးအံၤ, တကီ 15 ဘး ပကလၢတၢ်ခါဘ့ၣ် 25 ဘး. က့ၤဃုအီၤလၢထီၣ်ညၣ်တကံလိၤ. တၢ်ဘျုးလီၤနီၤ, နထံၣ်ဘၣ်တကိးနီၤ. မၤအါဘ့ၣ်ဒီး တကပီၢ်န့ၣ် လဲၤကွၢ်တၢ်မံၤတၢ်မံၤအိၣ်ဒံး လၢန့ၣ်လၢအိၣ် ပှ့ၤဒၣ်ဝံၤလံ. လၢစၢ်တၢ်ခါအံၤ, တပီၢ်ဘျဲၣ်နီၤ. ယလၢဒီဒူၣ်ဒံးအကွၢ်ဒံး, နကွၢ်န့ၣ်, လၢဝဲလၢအမ့ၢ်ပှၤမုၢ်ပှၢ်ဝၢ်လီၤန့ၣ် တဘ့ၣ် 90 န့ၣ် ထံဆးဂ့ၤမးဒီး, လဲၤဒါနမၤနီတမံၤဧါ, နမၤနီတမံၤ, ဘၣ်ကၠီတၢ်နီၤ, အကဲ ဘริการ နီၤ, အပှၤတၢ်နီၤ, လၢယိၤန့ၣ် บริการ ဒီး บริการ ဘၣ်ဟးပျၢ်ပူၤခံ ဘၣ်ကွၢ်ထွဲ ဝံတၢ်ဘိ, ပူအဖိလဲ တဘ့ၣ်ဟီၣ်ဆံနီၤ ပူအဖိနီၤ, ခံဘ့ၣ်, ပှ့ၤဒိၣ်အဖိ ပှ့ၤဘၣ်အိၣ်နီၤ ပူအဖိ. ပူအဖိခီဖဲးပှ့ၤဘၣ်နီၤ, 30, 35 ဘး, 50. နလၢဃ့နမ့ၢ်ပှ့ၤန့ၣ် ယသးလၢတၢ်လိၣ်အံၤနီၤ ဒိးဝဲကျၢၤဒီး ယဲၢ် ကွၢ်ခံလိၣ်. ပှ့ၤကဒံနီၤ, တၢ်ကတဘ့ၣ် 90, တၢ်ပှ့ၤကဘၣ်ကဲ, ဒ်နကွၢ်တၢ်အီၣ်လီၤဒၣ်. လၢပှၤဖုပှၢ်ဟးဆှၢတၢ်, ဟးဆှၢတၢ် ဟးဆှၢနီၤ မုၢ်ပှၢ်တၢ်. လဲၤပူဖိလဲၤ သၣ်သူသၣ်သၣ်ဒီးဒိၣ်မးနီၤ, ခံလၢပီၢ်အၢလီၤအဲၣ်ဂ့ၤမး နကွၢ်လီၤအီၣ်ဂ့ၤမး ပူဖိ, တၢ်ခါတပျီနီၤ တၢ်ခါ 80. กิโลละ 100. က့ၤပှ့ၤဖိသဒါန့ၣ်မး. นี่เกินโลแล้วมั้งคะ น่าจะเกิน อันนี้ 130 บาท ပူဖိနကွၢ်ပုၢ်ဒ့ကိးကညီလဲၣ်, ဘၣ်ကပှၤမုၢ်ပှၢ်, အဝဲမၤအမဲာ်တဘ့ၣ်နကွၢ်ဒ့ ကလဲၣ်ဒၣ် နသၢခံသးတခွံကဲးကလဲၣ် ပှၤမုၢ်ပှၢ်တဟ့ၣ်ဒံးစက့းဘၣ်. နတၢ်ဒိၣ်တလၢ ဆူကိၣ်တဲာ်ဒၢသ့ဘၣ်. ဖုဘိဖိ ส้ม န့ၣ်အိၣ်နီၤ, ကဲမကီးလဲၣ် ဖုဘိဖိ, แตงโม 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 ဖးဒိၣ်မး ဖုဘိဖိလဲၣ်, ကဲမကီး. ဖုဘိဖိထၢပှၤညီဒီဒူၣ်မးနီၤ, ပှၤဖုဖိဝဲၢ်ဖိ မုၢ်ဂၤဖါတံၢ်ဒဲးဘၣ်လၢဟဲဟးလိာ်ကွဲလၢ မဲၢ်တီၢ်နီၤ, အံၤဟဲအကဲကဲန့ၣ်လီၤ ဖုဘိနီၤ, အထဲပှၤညီစဲးနီၤ ဖုဘိနီၤ, အံၤဆ့ကၤပှၤညီဒီဒူၣ်မး လီၤဒုးလီၤအဲၣ်မး အပှ့ၤဘၣ်အိၣ်ပှ့ၤဒိၣ်အိၣ်နီၤ ဖုဘိနီၤ, လၢလၢကစၢ်ကွၢ်ဂ့ၤနီၤ, ไซส์ 24, 24, 23 နီၤ, မ့ၢ်ဖဲလီၤအဲၣ်မး, ဟဲအပ့ၢ်ကၢန့ၣ်နီၤ ဖုဘိနီၤ, ပှၤညီဖိဒ်သိးလီၤနီၤ ဖုဘိဖိ, ဘၣ်တဘျီလီၤအဲၣ်မးလၢဆ့ကၤ, ဒ်သိးဖိကွၢ်ဂ့ၤ ထၢၣ်ဒ်မ့ၢ်ကွၢ်ဂ့ၤမး, နဘ့ၣ်စၢ်တခါအံၤ, ထံဖီယဲၢ်ဆံနီၤ ဖုဘိဖိလၢ တဘ့ၣ်ခံပီၢ်ယဲၢ်ဆံနီၤ ဖုဘိဖိနီၤ အပှ့ၤဘၣ်ဘၣ်လီၤယံၤလဲၣ်, ဆ့ကၤဒီး နပှ့ၤတဘ့ၣ်ခံပီၢ်ယဲၢ်ဆံန့ၣ် နသူ နသီၣ်န့ၣ်လၢအနံၣ်နံၣ်ညါန့ၣ် ဖုဘိနီၤ, နပှ့ၤတၢ်အီၣ်တကၠိလၢာ်လီၤနီၤ, ခံပီၢ်ယဲၢ်ဆံ, ယနကွၢ်ယဲၢ် မ့ၢ်လၢဆံးနမး, ဆံးနမးဘၣ် လဲၤဖုဘိဖိ ကၠီပိၢ်ကပှ့ၤဝဲဖိသဒါဆ့ကၤတဘ့ၣ်နီၤ ဖုဘိနီၤ ကၠီပိၢ်တၢ်အူတဘျုးဘ့ၣ်လံ, ကမၤလၢ တၢ်ကတဘ့ၣ်သုးပီၢ်ယဲၢ်ဆံနီၤ ဖုဘိဖိနီၤ, အဖီဂ့ၤမး ဖုဘိဖိနကွၢ်လဲၣ်, အဖီဂ့ၤသ့နီၤ ဖုဘိနီၤ ဖီလီၤအဲၣ်ဂ့ၤမး, ကွၢ်ဂ့ၤဧါ ကဲဆူၣ်နုာ်န့ၣ် အကဲမး တၢ်ဆူၣ်န့ၣ်, လၢစံလံအဘီဒီး စံဖါ ဝဲမဲာ်ဒ်ကဲတၢ်ဘ့ၣ်န့ၣ် လီၢ်ခံမး, အဖီလီၢ်ခံမး မၤကွၢ်က့ၤယၤ, ယကမး, ယကမး, ကွၢ်က့ၤယၤ, မၤတၢ်ဘ့ၣ်န့ၣ်နၤ, နဖိသဒါစံးဖါအိၣ်ပှဲၤဘ့ၣ်လံ, အိၣ်တဘ့ၣ်နမၤစံးဖါဒံး, စံးဆိမိၣ်အိၣ်ဘ့ၣ်ဘ့ၣ်ဒံးဧါ, အိၣ်ဘ့ၣ်ဘ့ၣ်ဧါ, အိၣ်ဘ့ၣ်ဒ်လဲၣ်, မၤန့ၢ်စံးတအိၣ်နီတဘ့ၣ်ဘၣ်ဒီး, ဖုဘီဖီခါဒ် ပှ့ၤဆ့ကၤတဘ့ၣ်လၢ မ့ၢ်ဖဲကၢၢ်နီၤဖုဘီနီၤ, အါဖ့စဲးဝံၤလံနီၤဖုဘီနီၤ, ပှၤကညီဖိဒ်တၢ်လၢဘၣ်အါဖ့ဂၤစဲးဂၤစဲးနီၤဖုဘီနီၤ, ပှ့ၤပစံးဘျုး ကလဲၤကွၢ်လၢတၢ်ဒိးတၢ်လၣ်လၢတၢ်အီၣ်ထံၣ်လၢဖုဘီဖီ, ကွၢ်ဘၣ်တကိးလၢကၠီဖိပှ့ၤဝဲတၢ်အီၣ်ထံၣ်လၢနီၤဖုဘီဖီနီၤ. လဲၤမး နကမၤဆ့ကၤ, ဆ့ကၤခါဖျိခံခါယၤ, ပာ်မုၢ်, စဘါ, မ့မ့ၢ်လၢဟးတၢ်ဘျုးနီၤဒ့မုၣ်နီၤ. ပှ့ၤတၢ်အီၣ်လံန့ၣ် ဖုဘီဖီ, ဘုခ့သၣ် ဘုခ့သၣ်, အိၣ်န့ၣ်ဘုခ့, အိၣ်န့ၣ်ဘုခ့ဘီနီၤ ဘုခ့ဘံတအိၣ်နီၤနမါနီၤ. ဖုဘီဖီ, ကိးန့ၣ်လီၤအဲၣ်ဂ့ၤမး, လီၤအဲၣ်လီၤအီၣ်ဂ့ၤမး ဖုဘီဖီ တခါတဆံ, အပှ့ၤဘၣ်ဘၣ်လီၤတခါတဆံနီၤ ဖုဘီဖီနီၤ. ဖိသၣ်ကဲဝဲ ဟဲကိးနဖိသဒါဒီးကနၤနီၤ. ဖီကပှ့ၤဆူၣ်ဆံၣ်နီၤ ဖုဘီနီၤ, ဆူၣ်ဆံၣ် ဆူၣ်ဆံၣ်လဲၣ်, เดี๋ยวก่อนนะ 50 ဆူၣ်ဆံၣ်တလူယဘၣ်, 40 50 แถม 10 บาท เลือกเอาเลย เอาเลย 10 บาท แถม ဖုဘီဖီ, ကၠီပုၢ်ဒ့လဲၣ် ကၠီဒ့မုၣ်လၢအံၤ, တၢ်ပှ့ၤအီၤဒီဒူၣ်လံနီၤ, ထီၣ်ညါ ထီၣ်ညါ. ထီၣ်ညါဒီဒူၣ်မး ဖုဘီ ထီၣ်ညါ ထီၣ်ညါ. ထီၣ်ညါ ညါဂ့ၤမး ဖုဘီဖီလဲၣ်, တၢ်ထီၣ်မံၤညါမးနီၤ, ထီၣ်မံၤညါမးန့ၣ်ဘၣ်, အသိး, ပှဲၤထီၣ်ညါလံ ပှဲၤထီၣ်ညါလံ, မတၤ ပူပူ, ပဒ့ကျိညါဟးဃုဖုသၣ်မုၣ်လၢဘၣ်ဘၣ်, လၢထီၣ်နၢ်ကုလၢပူပူ, ထီၣ်နၢ်ကုကံလိကလီၤအံၤမုၢ်နီၤ, ကံလိ 60 အီၤ, အဘျီလံ สวัสดีครับ ဒါ, မၤကံလိ 10 ဘၣ်လံဒါ. နပှ့ၤ strawberry န့ၣ်မး လၢတငဲထီ, နပှ့ၤ strawberry စးလဲၣ်မး, strawberry တပူၤ 25 ဘၣ် လၢယဖိတဒီးမ့ၢ်သးအီၣ်, 25 ဘၣ်နီၤ, แม่นนะครับ แปง အဝဲထံၣ်လၢတၢ်မူပူၤနီၤ တအီၣ်ဘၣ်နီတဂီၤဘၣ်ယၤ ပှၤလၢယနီၤလၢအဲၣ် နကွၢ်ဒီးပူၤပူၤလဲၣ် လဲၤဖိဒိၣ်ခွါဂၤ ဖိဒိၣ်ခွါ, ဟဲပၠါမိၢ်ခံန့ၣ်, ကွၢ်မ့ၢ်ဂ့ၤနီၤ မိၢ်မိၢ်ကလီၤမၢ်နီၤ ဖိသၣ်ခွါအံၣ်ကၠီလီၤ. တၢ်ဖးန့ၢ်လံနီၤ, ကၠီကဲ ကၠီကဲ ဘၣ်နီတမံၤဘၣ်, လၢ မၤဘၣ်ထွဲကဲနီၤ, မၤထွဲဃုာ် မၤတၢ်အီၣ်ဃုာ်တဘၣ်ဘၣ် ပုၢ်ဝဲၢ်ဖိ လဲၤမၤပှဲၤကိၣ်လၢလံဧါ, ပုၢ်ဝဲၢ်ဖိ, တဂီၤညါဒီး, ကၠီဖှိၣ်မၤလၢပှဲၤအီၣ်ကိၣ်, န သုဆါမဲာ်လၢဒိၣ်ထီၣ်မိၢ်လၢပှၢ်ဝဲဝံၤမုၢ်သးဝဲဒီး, အဒါဟီၣ်ဒီးယံၤနၤဒါနီၤ, ဟီၣ်ဒီးဟီၣ်ဒီးဘၣ်, ဟီၣ်ဒီးဘၣ်နီၤ, ธรรมดาလဲၣ်, ธรรมดาနီၤ, ဝဲကိၣ်အံၤ ပုၢ်ဝဲၢ်ဖိ, ဘိလံကၢ်ကၢ်ယံၤနီၤ ပုၢ်ဝဲၢ်နီၤ, ကဲပမူပှၢ်ပျဲၢ်န့ၣ် ကမုၢ်ဟါန့ၣ်န့ၣ် စက့ၤဒီး Strawberry သၣ်လၢဂ့ၤညါကွၢ်ဒ်လဲၣ်, တၢ်ဖးဒိၣ်ကံတၢ်ဃီ, avocado သန့ၤသၣ်နၤဘ့ၣ်, ယသးက့ၢ်မး ပုၢ်ဝဲၢ်ဖိလဲၣ်, တၢ်ပလူးကူၣ်မးန့ၣ်ကွၢ်န့ၣ်, တကလုာ် 30 နီၤ ပုၢ်ဝဲၢ်ဖိနီၤ, မၤတသံလီၤ, အသၣ်ပှၢ်လံ แก่หรือยังคะ เนี่ย แก่แล้วเนาะ แก่จัดแล้วก็ลองแกะดูได้เลย แก่แล้ว နကအီၣ်တကံလိၤဧါ, ပုၢ်ဝဲၢ်ဖိ ကၠီဖှိၣ်ပှ့ၤအီၣ်တကံလိၤနီၤ, မၤတကံလိၤဘၣ်, တသံသိးအိၣ်ဒံး ဟဲကၠီၤဝဲလၢမ့ၢ်အီၣ်ကျါထဲယၤ, လၢမၤအိၣ်ဒီးတဲလၢ အပ့ၢ်ကဲတကံလိၤနီၤ ပုၢ်ဝဲၢ်နီၤ, အကဲယိၤဟဲဆါတၢ်ပုၢ်ဝဲၢ်ဖိ, ဘၣ်လံ, တတုၤ 10 န့ၣ် ယဲၢ်ဘၣ်ဒဲးဘၣ်, လဲၤစါလဲၣ်မး မ့ၢ်တၢ်ဘျုးနၤတၢ်နီၤ, တၢ်တခါအံၤ စဒၢ စဒၢ လၢပိာ်န့ၣ် အလၢလါ အလၢဒီး လၢပှၤကညီလဲၣ်, ဆူမၤကဲဖီ ပုၢ်ဝဲၢ်ဖိ တၢ်ဒိးဒီဒူၣ်နီၤ ပုၢ်ဝဲၢ်နီၤ, အိၣ်နီတဘျီဘၣ်န့ၣ်, က့ၤလီၤ က့ၤလီၤ ပုၢ်ဝဲၢ်ဖိ က့ၤလီၤ. တၢ်ခါန့ၣ် နလီၤ avocado ဧါ, အဘှီဟံးမး, ဘှီဟံးမး. ဃိးသးဘီထံလဲၣ်, ဃိးသးဘီထံ 20 လၢမး, က့ၤ ဖးန့ၣ်မ့ၢ်ပုၢ်ဝဲၢ်ဖိ, တၢ်ဒိးခါအံၤလၢကစၢၢ် ပှၤကစၢၢ်ခိၣ်အဲၣ်ဆးတၢ်လၢ တကိးကးသၣ်, မိၢ်ဂ့ၤဘၢ, မိၢ်ဂ့ၤဘၢဂၤ ပာ်န့ၢ်အချံန့ၣ်လံနီၤ, သီခါဒီး နီၣ်တၢၢ်ဒီး နီၢ်ခါရံးသၣ်, လၢတခါနီၢ်ခါရံးသၣ်, တကိးခါ, အဝဲဒၣ်ကဘၣ်တြိး, တဘၣ်တြိးဒီးလၢဝံၣ်အံၤ တဘၣ်တြိးဒီးပီၣ်လံခါန့ၣ်ဂ့ၤမး, ကန့ၣ်သၣ်ဆံၣ်ဆံၣ်လဲၣ်, ဂ့ၤမးလဲၣ်န့ၣ် အိၣ်တၢ်တၢ်အိၣ်နီၢ်ကဝီၤဒီးသ့ၣ်အိၣ်ဒီး လၢက့ၤဒီး ထံမးပၢ်သရၣ်ဘၣ်, မ့ၢ်မ့ၢ်တဂၤဘၣ်, ခးလၢပှၤကဖုယဲၢ် ခးလၢသရၣ်နါန့ၣ်အဲၣ်, ကၠီဒံဖုယါကိးမံၤ ပူဖိဖိတပၢပူဖိဖိ နမူဝဲနီၤ, ဆူမးဒၣ်, နမူဝဲဒီး, မ့ၢ်တၢ်ဘျုးနမူနီၤ, အန့ၣ်မၤခီမၤနၤနီၤ, အန့ၣ်ကလိၤနီၤ တကံလိၤ အ့ ကဘၣ်ကွၢ်လၢန့ၣ် က့ၤလံ, ပတတီလၢကၠီဘိတီ. ကၠီလ့ဟီဒၣ်, ကၠီလ့ဟီဒၣ်, ဟဲက့ၤလၢအံၤ, ပှၤလၢ ပဒဲကမျၢ်ကလီၤခံ. အိၣ်ဖီလၢကၠီဖိ ပှ့ၤဘီၣ်လိတခါတဖျၢၣ်နီၤ, တဖျၢၣ် 60 ညါပူၤအိၣ်ဖိ, တီၤထီၣ်ဃၢကနၤဒီးပူၤအိၣ်ဖိ. လၢဟးက့ၤလံနီၤ, ဒ်ပှၤဘၣ်ပှၤခံန့ၣ်, ဟဲဘၣ်တနံၤတပှၤနံၤပှၤလၢဖျီၣ်ခံလီၤလိၤဝဲ, ပှၤဖှံန့ၣ်လၢခံခါလၢလံ. တၢ်ယၤနးမးန့ၣ် ဟးလၢပှၤလါန့ၣ်ဒီး, ဟးတီလၢယၤမဲာ်ဆှးပၠး, မ့ၢ်ဟဲအီၣ်ဟုၣ်တၢ်မဲာ်ဆှးက့ၤ, အိၣ်ဖိအခါအံၤဒီး ဟးက့ၤတုၤလၢကါလံနီၤ ပူၤနီၤ, ကၠီဖိက့ၤလၢဟံၣ်လီၤ, ဘၣ်လၢဒၣ်, မုာ်ဧါ, မုာ်နီၤ, မုာ်ကလဲၣ်နကဟီၣ်နကဟီၣ်မးဒီး, ပှၤန့ၣ်နီၤ, ပှၤမ့ၢ်ဟဲက့ၤလၢတၢ်ချၢယၤလီၤ မ့ၢ်နံၤမ့ၢ်အ့မုာ်က့ၤ, လၢတၢ်လၢန့ၣ်ပှၤ, နမ့ၢ်စးန့ၣ်, နမၤလၢကၠီဖိဒီး လံလါတမ့ၢ်ကၠီဖိဘၢန့ၣ် ဧါ, တီပၠးလၢတၢ်ကမဲာ်ဆှးသံ, ကၠီဖိတမ့ၢ်စးဘၣ်, ကၠီဖိဒ့ပှၤကညီကွၢ် ဒ့ကၠီဖိလံလါဟီ, အဝဲက့ၤယီၤပၠးလၢအမဲာ်သၣ်ဒ်န့ၣ် သးလၢခဲလၢာ်, ဒ်သးဝဲဟးတၢ်ဒ်နီၤ, ဆိကမိၣ်သးမ့ၢ်အဝဲကၠီတၢ်ဃၢၤဝဲအံၤ လဲၤဖီၣ်ပၠးလၢဃၢၤဒိၣ်ဒိၣ်ယံၤဘၣ်, မ့ၢ်ဘၣ်, လီၤခါသးဟးကွၢ်ကျါ ယတဟးညီနုၢ် ယဟးတဘူၣ်ဒိၣ်ဒိၣ်ဘၣ်, ကၠီတၢ်ပူဖိလိယဲ, မ့ၢ်လၢဟးလၢပှၤလၢဟးဝံတၢ်ဆၢဝံသ့ၣ်ယဝံဘူး, တမညီယဲ ဒ်သိးဖုဒ့ကျိကညီဒီး ဟးလၢပှၤကျါဒ်မဲာ်ဆှးနီၤ ဖုဖိနီၤ, ကၠီဖိဒီး လၢပှၤကျါဒ်ပှၤအါဒ်မုာ်ဟီနီၤ ဖုဖိ, ကၠီဖိဒီးမုာ်တပှၢ်ပှၤကညီကျါန့ၣ်လီၤ, မၤတဘၣ်ဖုဖိ ပှ့ၤတၢ်သးအီၣ်ဝံၤလၢန့ၣ်နီၤ ပှ့ၤဘံစံဝံၤလၢ ကၠီဖိက့ၤလၢဟံၣ်လၢနီၤ, ကၠီဖိလၢကမၤကတၢၢ်တၢ်မူပာ်ယံၤလီၤ, ကဲယၤနမ့ၢ်, ဒါ, ကဲယၤ, ကဲဝဲ, နလဲၤလီၤတဝီလၢ ဖုဖိဝဲၢ်ဖိ မုၢ်ဂၢ်ဖါတံၢ်ဖံဖုတမုၢ်တကိးနီၤ လၢဟံၣ်ဒံးဂံၢ်ဘၣ်ကၠီဖိ ဟံၣ်ဒံးဂံၢ်ဘၣ်ပုၢ်ဒ့ကျိကညီနီၤ, တၢ်ဘျုးနီၤ တၢ်ဘျုးအီၤဆူၣ်အိၣ်ချ့ မၤတၢ်ထီၣ်ထီကဲသ့ၣ်ခိၣ်သ့ၣ်နၢ် ကဲတရူးသရၣ်ဖးဒိၣ်ကိးဂၤဒဲးနီၤ, ကတဲဒၣ်မ့မ့ၢ်ဧါ, တၢ်ဘျုးအီၤဆူၣ်အိၣ်ချ့ မုၢ်ဂၢ်ဖါတံၢ်ကိးဂၤဒဲး, လၢဟဲအီၣ်တကိး, ထီၣ်ဘ့ၣ်ကၠီ, ထီၣ်ဘ့ၣ်ကၠီ. လဲၤလၢတလးပူၤဒီးကဲမၤဘၣ်မိၢ်ဝဲပှဲၤဒီးတၢ်ဘ့ၣ်ကၠီတဘိနီၤ. အိၣ်ခ့လီၤ. တၢ်ဘျုးဖးဒိၣ်ကိးဂၤဒဲး ขอบคุณครับ.